ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ, ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီ ဒီးသူၣ်ကဆှီသးကဆှီသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲသကိးက့ၤတၢ်ဒီး ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ ဒီးလီၤဆီဆီဒၣ်တၢ် KTLA ခိၣ်အနၢ် ပှၤတီခိၣ်ရိၣ်မဲ ပှၤမၤသကိးတၢ်ဃုာ်ဒီးပှၤလၢအဆီၣ်ထွဲတၢ်သ့ၣ်တဖၣ်ကိးဂၤဒဲး လၢတၢ်ဂ့ၢ်တၢ်ကျိၤတဆံးတက့ၢ် ဒီးထဲ KTLA တကးဘၣ် ဃုာ်ဒီး အဝဲန့ၣ် သုးမုၢ်သံၣ်ဘိ ခိၣ်နၢ်လၢအဂဲၤဆၢထၢၣ်လၢအပှၤကလုာ်ဂီၢ် တီတီလိၤလိၤသ့ၣ်တဖၣ် ယသးအိၣ်ဟဲတဲသကိးဘၣ်က့ၤတၢ်ဒီး ယပှၤကလုာ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်တဆံးတက့ၢ်န့ၣ်လီၤ. ဒီးတၢ်ဂ့ၢ်ခိၣ်တီလၢယကတဲခီန့ၣ် ဘၣ်ထွဲဘၣ်ဃးလိာ်သးဒီး အဆိန့ၣ် ယကတဲဘၣ်ဃးလိာ်သးဒီး KTLA အတၢ်အိၣ်ဖျဲၣ်ဒီး KTLA အိၣ်ဖျဲၣ်ဒီးန့ၢ်ဒံးဝဲဒၣ်တနံၣ်ဘျဲၣ်ဖိပတဲသ့လီၤ. လၢတၢ်န့ၣ်အဃိန့ၣ် မ့ၢ်ဘၣ်ဒ်သိးပဒံၣ်လီၤဒိလီၤန့ၣ် မ့ၢ်ဒံးတၢ်ဖိသၣ်အသးဘီဘီဒံးလီၤ. တုၤမ့ၢ်အိၣ်ဖျဲၣ်ဒီးမ့ၢ်န့ၢ်ဝဲဒၣ် အနံၣ် 10 သ့ၣ် 18 နံၣ် အသူၣ်နံၣ်သးနံၣ်မ့ၢ်ပှဲၤခဲကဒီး ယဆိကမိၣ်န့ၣ် တလိၣ်လၢ အဝဲ တၢ်အံးထွဲကွၢ်ထွဲအီၤလၢၤဘၣ်ဒီး အကစၢ်ဒၣ်ဝဲ လဲၤသ့က့ၤသ့ကွၢ်ထွဲလၢအကစၢ်ဒၣ်ဝဲသးသ့လီၤ. ခီဖျိလၢခဲခဲအံၤန့ၣ် ခီဖျိလၢ အဝဲ အသးနံၣ်တပှဲၤဒံးဘၣ်ဒီး မ့ၢ်ဒံးတၢ်ဖိသၣ်လီၤအဃိန့ၣ် လိၣ်ဘၣ်ကမျၢၢ်အတၢ်ဟ့ၣ်ဂံၢ်ဟ့ၣ်ဘါဒီး လိၣ်ဘၣ်ကမျၢၢ်အတၢ်ဆီၣ်ထွဲ လိၣ်ဘၣ်တၢ် လိၣ်ဘၣ်ခိၣ်နၢ်လၢကတီခိၣ်ရိၣ်မဲလၢအဂ့ၤ လၢတၢ်န့ၣ်အဃိန့ၣ်န့ၣ် ခဲခဲအံၤန့ၣ် KTLA န့ၣ် ခီဖျိလၢ အိၣ်ဖျဲၣ်ဒီးန့ၢ်ဒံးတၢ်တနံၣ်ဘျဲၣ်ဒီး အိၣ်ဖျဲၣ်ဒီးန့ၢ်ဒံးတၢ်အသးကၢၢ်ကၢၢ်ဒံးလီၤအဃိန့ၣ်န့ၣ် လၢတၢ်ကဆိးတၢ်ကတ့န့ၣ် ပှၤလၢအကွၢ်တလူမဲာ် ပှၤလၢအကွၢ်တဘၣ်မဲာ်ဘၣ်သ့ၣ်တဖၣ်န့ၣ် ဂုာ်မၤဟါမုၢ်ဟါမၢ်ကွံာ်ဝဲဒၣ် KTLA လၢတၢ်ဂ့ၢ်တခါဝံၤအဖီခိၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ပှၤလၢအတီခိၣ်ရိၣ်မဲကိးဂၤဒဲး, ပှၤလၢအမၤသကိးတၢ်ကိးဂၤဒဲး, ပှၤလၢအတီခိၣ်လီၤဆီဆီဒၣ်တၢ် ပှၤလၢအတီခိၣ်ရိၣ်မဲသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအိၣ်ဒီးတၢ်သ့ပဲာ်ထံနီၤဖးတၢ်, ကဘၣ်အိၣ်ဒီးသးလၢအသ့နၢ်ပၢၢ်တၢ်အဒီးအယိာ် ဒီးထံၣ်တၢ်လၢအယံၤ ဆိကမိၣ်တၢ်လၢအယိာ် ကဘၣ်မ့ၢ်ခိၣ်နၢ်သ့ၣ်တဖၣ်လၢသ့ပဲာ်ထံနီၤဖးတၢ်, ကဘၣ်မ့ၢ်ခိၣ်နၢ်သ့ၣ်တဖၣ်လၢသ့တူၢ်လိာ်ဝဲဒၣ်တၢ်ဟ့ၣ်ကူၣ်, ဒီးကဘၣ်မ့ၢ်ခိၣ်နၢ်သ့ၣ်တဖၣ်လၢအသ့နၢ်ပၢၢ်ဝဲဒၣ်ဘၣ်ဃးဒီးတၢ်ဟ့ၣ်ပလီၢ်, တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဟ့ၣ်တၢ်ဒီသဒၢ လီၤက့ၤဘၣ်ဃးဒီးတၢ်ဖံးတၢ်မၤ အတၢ်ဂ့ၢ်တၢ်ကျိၤ, လၢတၢ်န့ၣ်အဃိဒီးခိၣ်နၢ်ကိးဂၤဒဲး ပကသ့ပဲာ်ထံနီၤဖးဝဲဒၣ် ဘၣ်ဃးဒီးတၢ်ဟ့ၣ်ပလီၢ်မ့ၢ်ဂ့ၤ, တၢ်ဒီသဒၢမ့ၢ်ဂ့ၤ, ဝံၤဒီးတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဝံၤဒီးတၢ်ဟ့ၣ်ကူၣ်ဟ့ၣ်ဖး, ပကသ့ပာ်သူၣ်ပာ်သး ဘၣ်မနုၤအဃိလၢယဘၣ်တဲကါန့ၣ်လဲၣ်န့ၣ် ယၤန့ၣ်န့ၣ် ယဒိၣ်ထီၣ်ဘၣ်လၢ အဝဲန့ၣ် မိၢ်အါဂၤအဖိကျါ, ယဒိၣ်ထီၣ်ဘၣ်လၢမိၢ်အါဂၤအဖိကျါဘီန့ၣ် ယလဲၤခီဖျိဒီးယထံၣ်ဘၣ်သမုၣ်သကိးဒီးယထံၣ်ဘၣ်ပှၤလၢ ပအိၣ်ဘၣ်တပူၤဃီ ပဖံးသကိးမၤသကိးဘၣ်တပူၤဃီန့ၣ် ပှၤအိၣ်ဝဲအါဒံအါဂၤအါမံၤအါကလုာ်, ယကတဲသ့ၣ်နီၣ်ထီၣ်က့ၤဘၣ်ဃးဒီးယတၢ်လဲၤခီဖျိတစဲးဖိ ယၤန့ၣ်လၢအပူၤကွံာ်န့ၣ် ယမၤဘၣ်တၢ်မၤလၢပီၣ်လဲၣ်ပူၤ ယအိၣ်ဘၣ်လၢချံန့ၣ် ယအိၣ်ဘၣ်လၢမိၢ်အါဂၤအဖိကျါန့ၣ် ယထံၣ်ဘၣ်သကိးသ့ၣ်မ့ၢ်ဂ့ၤ ယထံၣ်ဘၣ်ယပှၤကလုာ်သ့ၣ်တဖၣ်မ့ၢ်ဂ့ၤ အိၣ်ဝဲအါမံၤအါကလုာ်လီၤ. လၢတၢ်န့ၣ်အဃိန့ၣ်န့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် ယဘၣ်သးဟဲဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ ပာ်ဖျါထီၣ်ဘၣ်ဃးဒီး ပှၤလၢအတီခိၣ်ရိၣ်မဲသ့ၣ်တဖၣ်အဂီၢ် ဒီးပှၤလၢအသူၣ်ဆူၣ်သးဂဲၤလၢအဆီၣ်ထွဲအပှၤကလုာ်သ့ၣ်တဖၣ်အဂီၢ် ပှၤတနီၤန့ၣ်အိၣ်ဝဲဒ်အံၤ, ပှၤတနီၤန့ၣ်တသ့ပဲာ်ထံနီၤဖးတၢ်ဘၣ်, တသ့ဆိကမိၣ်တၢ်အဘၣ်ဒီးအကမၣ်ဘၣ်, တသ့နၢ်ပၢၢ်ဝဲဒၣ်လၢတၢ်ဟ့ၣ်ကူၣ်ဒီးတၢ်ဟ့ၣ်ပလီၢ်ဒီးတၢ်ဟ့ၣ်ဂံၢ်ဟ့ၣ်ဘါဘၣ်. လၢယအိၣ်လၢအဝဲန့ၣ် လၢယမၤဒံးတၢ်လၢအဝဲပီၣ်လဲၣ်ပူၤ လၢယိၤကီၢ်ပူၤ လၢညၣ်ချံအခါန့ၣ် ယအိၣ်ဒီးယသကိးတဂၤ ယအိၣ်ဒီးပှၤတဂၤ, အဝဲန့ၣ်ပှၤတဂၤန့ၣ် အါတက့ၢ်န့ၣ် အဝဲဒၣ်န့ၣ် မ့ၢ်ဘၣ်ဖံးသကိးမၤသကိးဒီးပှၤဂၤ, မ့ၢ်ဘၣ်တဲတံၤတဲသကိးဒီးပှၤဂၤန့ၣ် အါတက့ၢ်ဘျးလိာ်သးဒီး အဝဲအသကိးသ့ၣ်တဖၣ်ချ့ဘၣ်. အါတက့ၢ်အဝဲန့ၣ် ဒၢခံသၢန့ၣ် ဘၣ်အ့ၣ်လိာ်သးဒီးအသကိးသ့ၣ်တဖၣ်ချ့ဘၣ်. ဘၣ်မနုၤအဃိလၢအဝဲဒၣ်န့ၣ် ဘၣ်အ့ၣ်လိာ်သးဒီးအသကိးသ့ၣ်တဖၣ်လဲၣ်, ဘၣ်မနုၤအဃိလၢဘၣ်ကဲထီၣ်တၢ်အ့ၣ်လိာ်ကျါလိာ်ချ့လဲၣ်န့ၣ် အဝဲဒၣ်န့ၣ် အတၢ်အိၣ်မူ ဒီးအတၢ်ပာ်သူၣ်ပာ်သးန့ၣ်မ့ၢ်ဒ်အံၤ, အဝဲဒၣ်န့ၣ်တသ့နၢ်ပၢၢ်တၢ်ဘၣ်ဒီးတၢ်ကမၣ်ဘၣ်, တသ့နၢ်ပၢၢ်ဝဲဒၣ်တၢ်ဟ့ၣ်ကူၣ်ဘၣ်, တသ့နၢ်ပၢၢ်ဝဲဒၣ်တၢ်ဟ့ၣ်ပလီၢ်ဘၣ်, ဒီးတသ့နၢ်ပၢၢ်တၢ်ဟ့ၣ်ဂံၢ်ဟ့ၣ်ဘါဘၣ်. အဝဲတၢ်လၢအဝဲနၢ်ပၢၢ်န့ၣ်မ့ၢ်ဒၣ်တခါထဲလၢ အဝဲဒၣ်န့ၣ် မ့ၢ်ဘၣ်တဲအါလိာ်သးဒီးအသကိးန့ၣ် အဝဲဒၣ်န့ၣ် ကဘၣ်မ့ၢ်ပှၤလၢအကတၢၢ်လၢလီၢ်ခံ, ဒီးပှၤလၢအတဲအါလိာ်သးဒီးအီၤန့ၣ် ကဘၣ်ကတၢၢ်ဆိလၢညါ, အန့ၣ်မးဒီးအဝဲဒၣ် အခီပညီန့ၣ် ပှၤဝဲအံၤဃၣ်, ပှၤလၢအကတၢၢ်ဆိလၢညါတဂၤန့ၣ်ဃၣ်, ဒီးပှၤအဝဲမ့ၢ်ကတၢၢ်လၢလီၢ်ခံန့ၣ် အဝဲနုာ်, အဝဲကဟံးန့ၢ်ဝဲဒ်န့ၣ် တသ့နၢ်ပၢၢ်ဝဲဒၣ်ဘၣ်ဃးဒီးတၢ်ဘၣ်တၢ်ကမၣ်ဘၣ်, ဝံၤဒီးဘၣ်ဃးဒီးတၢ်ဟ့ၣ်ကူၣ် ဘၣ်ဃးဒီးတၢ်ဟ့ၣ်ပလီၢ် တသ့နၢ်ပၢၢ်ဝဲဘၣ်. နၢ်ပၢၢ်ဝဲထဲတမံၤလၢ ပှၤလၢမ့ၢ်ကတၢၢ်ဆိလၢအမဲာ်ညါန့ၣ်ဃၣ်, ဒီးအဝဲန့ၣ်မ့ၢ်ကတၢၢ်လၢလီၢ်ခံန့ၣ် အဝဲနုာ် ဒီးအဝဲခီပညီအဝဲသူၣ်မုာ်သးမုာ်လီၤ. လၢတၢ်န့ၣ်အဃိဒီး တဘျီလၢ်လၢ်ဖဲမ့ၢ်မၤသကိးဒီး မ့ၢ်မၤသကိးတၢ်ဒီးအသကိးမ့ၢ်ဂ့ၤ, မ့ၢ်တဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢတၢ်ဖံးအီၣ်မၤအီၣ်တခါခါအဂ့ၢ်မ့ၢ်ဂ့ၤန့ၣ် အါတက့ၢ်န့ၣ် ဘျးလိာ်သးဒီးအသကိးဒီး ဘၣ်အ့ၣ်လိာ်ဝးလိာ်သး ဒီးအသကိး ဘၣ်မနုၤဃိလဲၣ်, ဘၣ်မနုၤဃိလၢဘၣ်အ့ၣ်လိာ်သးဒီးအသကိးလဲၣ်န့ၣ် အဝဲတသ့ပဲာ်ထံနီၤဖးတၢ်ဘၣ်ဒီး တသ့နၢ်ပၢၢ်တၢ်ဟ့ၣ်ပလီၢ်တၢ်ဟ့ၣ်ကူၣ် ဒီးတၢ်ဟ့ၣ်တၢ်ဒီသဒၢ တၢ်သ့ၣ်တဖၣ်န့ၣ် တနၢ်ပၢၢ်ဝဲဘၣ်. လၢတၢ်န့ၣ်အဃိန့ၣ် ဘၣ်အ့ၣ်လိာ်သးဒီးအသမူသကိးသ့ၣ်ထီဘိလီၤ. လၢတၢ်န့ၣ်အဃိန့ၣ်န့ၣ် လၢပဝဲလၢပဖံးသကိးမၤသကိးတၢ်အကျါသနာ်က့န့ၣ် လၢ KTLA ကျါမ့ၢ်ဂ့ၤ, လၢ KNDO ကျါမ့ၢ်ဂ့ၤ, လၢ KNLA ကျါမ့ၢ်ဂ့ၤ, လၢကမျၢၢ်လၢအဆီၣ်ထွဲတၢ်သ့ၣ်တဖၣ်အကျါမ့ၢ်ဂ့ၤ, ခိၣ်နၢ်လၢအတီခိၣ်ရိၣ်မဲတၢ်သ့ၣ်တဖၣ်အကျါမ့ၢ်ဂ့ၤန့ၣ် တၢ်ဒ်အံၤသ့ၣ်တဖၣ်န့ၣ် လၢပှၤအဂၤတကယၤကျါန့ၣ် ဘၣ်သ့ၣ်သ့ၣ်န့ၣ် တဂၤခံဂၤကအိၣ်ဝဲ, လၢပှၤတကထိအကျါန့ၣ် အဂၤတဆံခံဆံသ့ၣ် လွံၢ်ဂၤယဲၢ်ဂၤသ့ၣ်ကအိၣ်ဝဲ. လၢတၢ်န့ၣ်အဃိန့ၣ် လၢတၢ်ဂ့ၢ်တခါဝံၤအဖီခိၣ်န့ၣ် တၢ်ဂ့ၢ်ဒ်အံၤန့ၣ် လီၤဆီဆီဒၣ်တၢ်ပှၤလၢအတီခိၣ်ရိၣ်မဲသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်သူၣ်လဲၢ်သးလဲၢ်, ကဘၣ်သ့ပဲာ်ထံနီၤဖးတၢ်, ကဘၣ်သ့နၢ်ပၢၢ်ဝဲဒၣ်တၢ်ဟ့ၣ်ကူၣ်, တၢ်ဟ့ၣ်ပလီၢ်, တၢ်ဟ့ၣ်တၢ်ဒီသဒၢဒီးတၢ်ဟ့ၣ်ဂံၢ်ဟ့ၣ်ဘါန့ၣ် အန့ၣ်န့ၣ်မ့ၢ်ဒၣ်ယတၢ်ဟဲဟ့ၣ်ပလီၢ်ဘၣ်ဝဲဒၣ်ပှၤလၢအမၤသကိးတၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် လၢပဝဲပှၤမၤသကိးတၢ်ဖိအကျါန့ၣ် ဘၣ်သ့ၣ်သ့ၣ်န့ၣ် ပှၤဒ်န့ၣ်န့ၣ် ကအိၣ်ဝဲဒၣ်တနီၤ တသ့ပဲာ်ထံနီၤဖးတၢ်ဘၣ်, တသ့နၢ်ပၢၢ်တၢ် ဘၣ်ဃးဒီးတၢ်ဟ့ၣ်ကူၣ်ဟ့ၣ်ဖးဘၣ်. သ့တၢ်ထဲတမံၤလၢအဝဲဒၣ်မ့ၢ်နုာ်, အဝဲဒၣ်မ့ၢ်ဆိၣ်ဘၣ်ထုဘၣ်တၢ်ဒီးမ့ၢ်တဲဘၣ်တၢ်ဖဲအသး အဲၣ်ဒိးတဲဝဲဒီးဘီန့ၣ်ဒီး ပှၤမ့ၢ်ကတၢၢ်ဆိလၢညါဒီး အဝဲမ့ၢ်ကတၢၢ်လၢလီၢ်ခံန့ၣ် အဝဲနုာ်လီၤ. အဝဲသးမုာ်ဝဲဒ်န့ၣ် လၢတၢ်န့ၣ်အဃိဒီး ပှၤတီခိၣ်ရိၣ်မဲကိးဂၤဒဲး, ပှၤဆီၣ်ထွဲတၢ်ဖိကိးဂၤဒဲး ကသ့ပလီၢ်သးဒီးတၢ်သ့ၣ်တဖၣ်န့ၣ်မ့ၢ် ယတၢ်ဟဲဟ့ၣ်ပလီၢ်တဆံးတက့ၢ်န့ၣ်လီၤ. ဒီးတၢ်လၢအဂၤတခါဃီန့ၣ် ယနီၢ်ကစၢ်ဒၣ်ယဲ ယသးအိၣ်ဟဲဟ့ၣ်ပလီၢ် ဒုးဖုသ့ၣ်နီၣ်ထီၣ်ဘၣ်ဝဲဒၣ် ယခိၣ်နၢ်မ့ၢ်ဂ့ၤ, တံၤဖိသကိးဝဲလၢမၤသကိးတၢ်သ့ၣ်တဖၣ်မ့ၢ်ဂ့ၤန့ၣ်, လၢယနီၢ်ဆံးခါ ယတၢ်လဲၤခီဖျိဒီး ယနၢ်ဟူဘၣ် တၢ်အဒိအတဲာ်အိၣ်တခါ လၢပနီၢ်ဆံးခါန့ၣ်ဒ်သိးဒီး တၢ်မ့ၢ်ဟူထီၣ်သါလီၤလၢတၢ်ကတ့ထီၣ်ကျဲ တၢ်ကတ့ထီၣ်တိၤန့ၣ် တၢ်ဆၢကတီၢ်ဖဲအခါဝဲန့ၣ်န့ၣ် ဘၣ်လီၤဆီဆီဒၣ်တၢ်ပှၤမိၢ်ဒၢသ့ၣ်တဖၣ်န့ၣ် အခိၣ်လဲအပှ့ၤဂ့ၤမး တၢ်ဒိးကီၢ်သ့ၣ်တဖၣ်န့ၣ် ကျီၣ်ဒီးလၢဟးလူၤဒိးဝဲဒၣ်ပှၤမိၢ်ဒၢသ့ၣ်တဖၣ်န့ၣ် အကီၢ်အခိၣ်သးဃံ, ဟံးန့ၢ်ဝဲအခိၣ်သးဃံ ဒ်သိးဒီး ကလုၢ်ဒီးဝဲဒ်သိးဒီးလၢအဝဲန့ၣ် ကလုၢ်ဒီးဝဲဒ်သိးကဟ့ၣ်အီၣ်ဝဲဒၣ်တိၤအဆၣ်သ့ၣ်, ကျဲမုၢ်အဆၣ်သ့ၣ် တမုၢ်အဆၣ်သ့ၣ် တၢ်သ့ၣ်တဖၣ်န့ၣ်, လၢတၢ်န့ၣ်အဃိန့ၣ်န့ၣ် လၢတၢ်ဂ့ၢ်တခါဝဲအံၤ အဃိန့ၣ် ယသးအိၣ်ဟဲတဲဒုးသ့ၣ်နီၣ်ထီၣ်ဘၣ်က့ၤ လီၤဆီဆီဒၣ် KTLA အပှၤမၤသကိးတၢ်ဖိသ့ၣ်တဖၣ်ကိးဂၤဒဲးန့ၣ်လၢ တၢ်ဂ့ၢ်တခါ တဆံးတက့ၢ်ဒ်အံၤ ခဲခဲအံၤန့ၣ် ပနၢ်ဟူဘၣ် လီၤဆီဆီဒၣ်သုးခိၣ်အဲၣ်ခွံဒီးအပှၤမၤသကိးတၢ် စှၤဂၤသ့ၣ်တဖၣ်န့ၣ် အခိၣ်သးဃံန့ၣ် အလုၢ်အပှ့ၤဂ့ၤမး ဒီးဘၣ်တၢ်ဃ့ပှ့ၤအသးလၢအလုၢ်အပှ့ၤဂ့ၤမး, ဘၣ်မနုၤဃိလၢ သုးခိၣ်အဲၣ်ခွံဒီးပှၤမၤသကိးတၢ်သ့ၣ်တဖၣ်န့ၣ် အခိၣ်သးဃံန့ၣ် အလုၢ်အပှ့ၤဂ့ၤလဲၣ်န့ၣ် လၢယၤတဂၤယတၢ်က့ၤပဲာ်ထံနီၤဖးက့ၤခီန့ၣ်န့ၣ် မ့မ့ၢ်လၢညါခါ ပှၤမိၢ်ဒၢလၢဘၣ်တၢ်လူၤဃုအခိၣ်သးဃံခီန့ၣ် တၢ်ကသူဝဲဒၣ်လၢတၢ်ကတ့ထီၣ်ဝဲဒၣ်တိၤ တၢ်ကတ့ထီၣ်ဝဲဒၣ်ကျဲသ့ၣ်တဖၣ် ပှၤသူဝဲလၢ တၢ်အိၣ်သးဒ်န့ၣ်အဖီခိၣ်, မ့မ့ၢ်ခဲခဲအံၤန့ၣ် သုးခိၣ်အဲၣ်ခွံဒီးပှၤမၤသကိးတၢ်ဖိသ့ၣ်တဖၣ်အခိၣ်သးဃံအပှ့ၤဂ့ၤခီန့ၣ်န့ၣ် လၢယတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် ကဘၣ်မ့ၢ်ဝဲဒၣ်ဒ်သိးဒီး တၢ်တ့ထီၣ်က့ၤတမုၢ် မ့ၢ်တကဲထီၣ်ဘၣ် မ့ၢ်တချုးဘၣ် ဒီးတၢ်တ့ထီၣ်က့ၤကျဲမုၢ်သ့ၣ်တဖၣ်မ့ၢ်တချုးဘၣ် ဒီးတၢ်မၤအီၤက့ၤ စီးပွားရေး မုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်တချုးဘၣ်န့ၣ်န့ၣ် ဒ်သိးဒီးပှၤတ့ထီၣ်က့ၤတမုာ်ကချုးအဂီၢ်, ပှၤကတ့ထီၣ်ဘၣ်က့ၤတမုာ် အေးအေးဆေးဆေး အဂီၢ်, ပှၤကတ့ထီၣ်ဘၣ်က့ၤကျဲမုၢ်ကျဲဘိဒ်သိးဒီး ဒုၣ်ဒါသ့ၣ်တဖၣ်ကလ့ၢ်လိၤဒီး ပှၤလၢမၤသကိးဒီးဒုၣ်ဒါသ့ၣ်တဖၣ် လ့ၢ်ထီၣ်လ့ၢ်လိၤက့ၤကအေးဆေးအဂီၢ်ဒီး ပှၤလၢမၤဃုာ်မုၢ်ကျိၤဝဲၤကွာ်ဒီးဒုၣ်ဒါသ့ၣ်တဖၣ်ဒ်သိးဒီး မၤအီၤဘၣ်က့ၤမုၢ်ကျိၤဝဲၤကွာ် ကအေးဆေးဆေးအဂီၢ်န့ၣ် ဘၣ်သ့ၣ်သ့ၣ်လၢတၢ်ဂ့ၢ်တခါဝဲအဖီခိၣ်န့ၣ် ပှၤကလိၣ်ဘၣ်ဝဲဒၣ်သုးခိၣ်အဲၣ်ခွံဒီး အပှၤမၤသကိးတၢ်ဖိသ့ၣ်တဖၣ်န့ၣ်အခိၣ် လၢတၢ်န့ၣ်အဃိန့ၣ်န့ၣ် တၢ်လၢယအဲၣ်ဒိးတဲခီန့ၣ်န့ၣ် ပှၤလၢအလိၣ်ဘၣ်ဝဲဒၣ်တၢ်ခိတၢ်ဃံသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် အတအိၣ်ဖဲသုးက့လွံၢ်ဟီၣ်ကဝီၤပူၤဘၣ်. ပှၤလၢအကဘၣ်မၤန့ၢ်တၢ်ခိတၢ်ဃံသ့ၣ်တဖၣ်ခီန့ၣ်န့ၣ် ဘၣ်သ့ၣ်သ့ၣ်ကအိၣ်ဖဲသုးက့လွံၢ်ဟီၣ်ကဝီၤပူၤ. လၢတၢ်န့ၣ်အဃိဒီးယအဲၣ်ဒိးတဲခီန့ၣ်န့ၣ် ပမ့မ့ၢ်ပှၤကညီဖိန့ၣ် ပကဘၣ်ပာ်လုၢ်ပာ်ပှ့ၤလိာ်သးဒီး ပကဘၣ်ကွၢ်တၢ်လၢ အဘၣ်ဖဲလဲၣ် အတဘၣ်ဘၣ်ဖဲလဲၣ်, အကြၢးဖဲလဲၣ် တကြၢးဘၣ်ဖဲလဲၣ်, အဒိသုးခိၣ်အဲၣ်ခွံ ဒီးသုးခိၣ်ဖိကွဲၤ ဒီးသုးခိၣ် အဝဲန့ၣ် သုးခိၣ်ကီၢ်ရီ သုးခိၣ်ပၢ်မှ့ အဒိ အခိၣ်သးဃံမ့ၢ်န့ၢ်ဘၣ်ဖုးန့ၣ် ကညီကီၢ်ကန့ၢ်ကီး ကညီကလုာ်အံၤန့ၣ် ကထူၣ်ဖျဲးဒီးလၢတၢ်ဆီၣ်တံၢ်မၤနၢၤဘၣ်. မ့တမ့ၢ်ဘၣ်ခီဒီး ပှၤသ့ၣ်တဖၣ်အံၤ အခိၣ်သးဃံပှၤမၤအီၤမ့ၢ်န့ၢ်န့ၣ် မ့ၢ်အခီပညီန့ၣ် ပှၤလၢအကထီဒါပယီၤသုးမီၤစိရိၤ ကထီဒါဝဲဒၣ်ပဒုၣ်ပဒါပှၤအၢပှၤသီအံၤန့ၣ် ပှၤလၢအကထီဒါ ပဒုၣ်ပဒါအံၤန့ၣ် မ့ၢ်အကအိၣ်ဒံးဧါ. တုၤမ့ၢ်ပှၤလၢအထီဒါပဒုၣ်ပဒါမ့ၢ်တအိၣ်လၢၤဘၣ်န့ၣ် သ့ၣ်ညါယၤခီလၢကညီဖိန့ၣ် ကဘၣ်ကဲကုၢ်ဒီး ကညီဖိကလုာ်န့ၣ် ကဘၣ်လီၤမၢ်ဖဲဒၣ် တၢ်လီၢ်ဟီၣ်ကဝီၤဝဲန့ၣ်လီၤန့ၣ် ပမ့ၢ်ထံၣ်တၢ်ဂ့ၢ်တခါအံၤ တၢ်အိၣ်သးတခါအံၤမ့ၢ်တကြၢးဘၣ်န့ၣ် တကြၢးလၢပမၤဘၣ်န့ၣ် တၢ်ကလုာ်မ့ၢ်ဟဲလီၤဒ်လဲၣ်တဂ့ၤဒ်လဲၣ်ဂ့ၤန့ၣ် တကြၢးပမၤဘၣ်န့ၣ် ယအဲၣ်ဒိးဟ့ၣ်ပလီၢ်ဘၣ် အဝဲယပှၤကလုာ်လၢလီၤဆီဆီဒၣ်လၢသုးက့လွံၢ်ပူၤသ့ၣ်တဖၣ်လီၤ. ယနာ်လၢ ခိၣ်နၢ်လၢသုးက့လွံၢ်ပူၤကိးဂၤဒဲးလၢတၢ်ဖီလာ်သ့ၣ်တဖၣ်န့ၣ် သးကညီၤဒီးသွံၣ်ကညီၤန့ၣ် ကအိၣ်ဒီးတၢ်လၢသုပူၤလီၤ. လၢတၢ်န့ၣ်အဃိဒီး တၢ်လၢအမ့ၢ်တကြၢးဘၣ်န့ၣ် ကြၢးလၢသုတဘၣ်မၤဘၣ်န့ၣ် တဘၣ်မၤဘၣ်. အန့ၣ်မ့ၢ်ဒၣ်ယတၢ်ဟဲဟ့ၣ်ပလီၢ်ဒီးဒုးသ့ၣ်ညါဘၣ် ယပှၤကလုာ်ဘၣ်လၢပှၤဘၣ်မူဘၣ်ဒါလၢသုးက့လွံၢ်ပူၤသ့ၣ်တဖၣ်တနီၤ ဒီးခဲခဲအံၤန့ၣ် ပထံၣ်ဘၣ်ကဒါက့ၤဒီးလၢ သုးခိၣ်အဲၣ်ဖိအနီၢ်ကစၢ်ဒၣ်ဝဲန့ၣ် ဂုာ်ကျဲးစၢး ဆဲးကျၢဆဲးကျိးဒီးပုၢ်ဖိဝဲၢ်ဖိ ဒီးသုးက့လွံၢ် ပှၤလၢတၢ်ဖီလာ်သ့ၣ်တဖၣ် လၢဘၣ်မူဘၣ်ဒါသ့ၣ်တဖၣ်တနီၤဒီး တဲတံၤတဲသကိးက့ၤဒီးဘၣ်ဃးလၢတၢ်ကအိၣ်ဃူအိၣ်ဖိးအဂ့ၢ်လီၤ. ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် လၢယတၢ်ဒိကနၣ်အဖီခိၣ်ခီန့ၣ် မ့ၢ်တၢ်တခါလၢအဂ့ၤဒီး မ့ၢ်တၢ်တခါလၢ ကမၤမုာ်ဝဲဒၣ်ကမျၢၢ်အသူၣ်အသးလီၤ. နာ်က့ဒီး ဒ်တၢ်တဲအိၣ်အသိးန့ၣ် တၢ်ပိာ်ထွဲဒီးအခံလၢတၢ်အမိၢ်လံၤမိၢ်ပှၢ်န့ၣ် ကဘၣ်အိၣ်ဖျါထီၣ်ဒီး ကဘၣ်ပိာ်ထွဲဒီးအခံလၢတၢ်ဃူတၢ်ဖိးအပနီၣ် ကဘၣ်အိၣ်ဖျါထီၣ်တခါခါ တဲဒီးမ့ၢ်တမၤဘၣ်န့ၣ် တဲဒီး မ့ၢ်တဲတမံၤဒီးမၤတမံၤန့ၣ် ပကတဲလၢပသူၣ်ထီၣ်န့ၢ်တၢ်နာ်အီၤလိာ်သးတသ့ဘၣ်. လၢတၢ်န့ၣ်အဃိဒီး ပထိၣ်ဃူထိၣ်ဖိးလိာ်သးတန့ၢ်ဘၣ်ဒီး ပမၤသကိးတၢ်တသ့ဘၣ်. လၢတၢ်န့ၣ်အဃိဒီးခဲခဲအံၤန့ၣ် ပနၢ်ဟူဘၣ်လၢ သုးက့လွံၢ်အပှၤသ့ၣ်တဖၣ်န့ၣ် ကထီၣ်ဝဲဒၣ် သုးခိၣ်ဖိအဲၣ်အတၢ်လီၢ်, ဒီးကထီၣ်ဝဲဒၣ်သုးခိၣ်ထူထူအတၢ်လီၢ်, ကထီၣ်ဝဲဒၣ်သုးဒ့တၢတၢ်လီၢ်, ကထီၣ်ဝဲဒၣ်သုးဒ့ယဲၢ်တၢ်လီၢ်, ထီၣ်မ့ၢ်န့ၢ်န့ၣ် တဂုာ်ခံလၢၤဘၣ်, ဒီးကဆ့ၣ်နီၤလီၤဖဲန့ၣ်ဒီး ကအိၣ်ဂၢၢ်အိၣ်ကျၢၤဖဲန့ၣ်လီၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် လၢယတၢ်ပဲာ်ထံနီၤဖးခီန့ၣ် ဘၣ်သ့ၣ်သ့ၣ်န့ၣ် ပှၤလၢ တၢ်ဂ့ၢ်တခါအံၤတုၤဒၣ်လၢ ဘၣ်မနုၤအဃိလၢပှၤလၢ ပှၤဘၣ်သူၣ်လီသးကွံလဲၤထီၣ်ဟံးန့ၢ်တၢ်လီၢ်ဖဲန့ၣ်လဲၣ်န့ၣ် တၢ်ပညိၣ်ကဘၣ်အိၣ်တခါခါ လၢတၢ်န့ၣ်အဃိန့ၣ်န့ၣ် အဝဲသ့ၣ်ခဲခဲန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်ဝဲတၢ်လီၢ်ဝဲန့ၣ်ဒီး ဝံၤဒီးကဆ့ၣ်နီၤဝဲ. တၢ်လၢယအဲၣ်ဒိးတဲခီန့ၣ်ဒ်အံၤ, မ့မ့ၢ်တၢ်လီၢ်လၢပပှၤကညီဖိဆ့ၣ်နီၤလံဒီး ပပှၤကညီဖိတကလုာ်ဃီ ပအိၣ်ဒၣ်သုးက့တဘ့ၣ်ဃီဒီးတၢ်လီၢ်တတီၤဃီ, သဝီတဖျၢၣ်ဃီ, ကီၢ်ဆၣ်တဘ့ၣ်ဃီ, ကီၢ်ရ့ၣ်တဘ့ၣ်ဃီ သုးဒ့သုးရ့ၣ်တတီၤဃီအပူၤန့ၣ် ပပှၤကလုာ်မ့ၢ်ဆီလိာ်သးလံန့ၣ် အခီပညီဃီန့ၣ် ကမ့ၢ်ဒၣ်ပတၢ်လီၢ်တၢ်ကျဲလီၤ. ကမ့ၢ်ဒၣ်ပတၢ်လီၢ်တၢ်ကျဲလီၤ. ပမ့ၢ်အဲၣ်ဒိးထီၣ်ဟီဖျိးဝဲ ပပှၤကလုာ်ဒ်န့ၣ်န့ၣ် သၢပျၢၤဃီ ဒုၣ်ဒါအိၣ်ဒီဒူၣ်ဒီးသုးက့လွံၢ်ပူၤ ဘၣ်မနုၤဃိလၢအဝဲန့ၣ် ပတထီၣ်ဟီဖျိးကွံာ်ဆိလၢ ဒုၣ်ဒါလၢအဟဲမၤနီၣ်မၤဘံဘူမၤ ပကတဲလဲၣ် မၤအၢမၤသီပပှၤကလုာ်လၢသုးက့လွံၢ်ပူၤသ့ၣ်တဖၣ်န့ၣ် ဘၣ်မနုၤဃိလၢပတဟီဖျိးဒီးကွံာ်ဆိဘၣ်လဲၣ်န့ၣ် တၢ်သံကွၢ်အိၣ်ထီၣ်ဒီးတၢ်ပဲာ်ထံနီၤဖးအိၣ်ဒီး လၢတၢ်န့ၣ်အဃိဒီး ပမ့ၢ်တဲလၢပလိၣ်ဘၣ်တၢ်ဃူတၢ်ဖိးနာ်က့ဒီး ပပှၤကလုာ်ဆီလိာ်သးဖဲန့ၣ်လံဒီး ပမ့ၢ်ထီၣ်ဒုးဖျိးကွံာ် ဒီးပမ့ၢ်တူၢ်လိာ်မ့ၢ်တသ့ဘၣ်, ပမ့ၢ်တနၢ်လိာ်ဘၣ်, ပမ့ၢ်တဟ့ၣ်အိၣ်အဝဲသ့ၣ်ဖဲန့ၣ်ဘၣ်န့ၣ် အခီပညီဃီန့ၣ် ပတၢ်တီၣ်ရဲၣ်ကျဲၤန့ၣ် ကဘၣ်အိၣ်ဒံးလၢအဂၤတခါခါန့ၣ်, လၢတၢ်န့ၣ်အဃိန့ၣ် တၢ်ပဲာ်ထံနီၤဖးန့ၣ် ဟဲအိၣ်ဒၣ်ဝဲ ဒီးလၢခံကတၢၢ်တခါဃီန့ၣ် အဝဲဘၣ်ဃးလိာ်သးဒီးခဲခဲအံၤန့ၣ် တၢ်ကစီၣ်ဃီန့ၣ် ယဒိးန့ၢ်ဘၣ်တၢ်ကစီၣ်တခါဒ်အံၤ, ခဲခဲအံၤန့ၣ် သုးက့လွံၢ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပှဲၤဝဲဒၣ်ကျဲ, ဒီးလၢအဝဲသ့ၣ်အတၢ်ပှဲၤကျဲအဖီခိၣ်အံၤန့ၣ် ပှဲၤဝဲလၢမနုၤအဂ့ၢ်အကျိၤလဲၣ်န့ၣ်ခီန့ၣ် တဘၣ်တၢ်သ့ၣ်ညါသးဘၣ်. ပှဲၤဝဲဒီးလၢအခီပညီဃီန့ၣ်မ့ၢ် လၢတၢ်ဂ့ၢ်မနုၤလဲၣ်, အဒိမ့မ့ၢ်ဒ်သိးသုးခိၣ်အဲၣ်ခွံသ့ၣ်ပှဲၤဝဲခီန့ၣ် အဒိဒ်သိးဒုၣ်ဒါကဆှၢတၢ်အီၣ်န့ၣ် ကဘျီတဲာ်ဘျီတီၤဒုၣ်ဒါအဃိန့ၣ်န့ၣ် ဒ်သိးဒီး သုတခးကမၣ်ဘၣ်ကမျၢၢ်တဂ့ၤန့ၣ် အခီပညီပှဲၤဝဲဒၣ်, အခီပညီကမျၢၢ်လ့ၤလိၤတသ့ဘၣ် ပှဲၤဝဲ, ပှၤလၢအမ့ၢ်လ့ၤလိၤဖဲဒၣ်တၢ်အိၣ်သးတၢ်ဆၢကတီၢ်ဖဲအခါဝဲန့ၣ် ကဘၣ်မ့ၢ်ဒီးဒုၣ်ဒါလီၤန့ၣ် အခီပညီ အဝဲသ့ၣ်ပာ်ပနီၣ်ဝဲသ့, ဒီးခဲခဲအံၤဃီန့ၣ် ယဒိးန့ၢ်ဘၣ်တၢ်ကစီၣ်ဃီန့ၣ်လၢ သုးက့လွံၢ်အတၢ်ပှဲၤကျဲဝဲအံၤန့ၣ် ပှဲၤဝဲလၢမနုၤအဂ့ၢ်လဲၣ်ခီန့ၣ် တဘၣ်တၢ်သ့ၣ်ညါလီၤတံၢ်သးဘၣ်, ဒီး တဲဝဲဃီလၢပှဲၤကျဲ ဒီးမ့မ့ၢ်လၢ ကမျၢၢ်ခယံသ့ၣ် ပှၤလၢ အဝဲန့ၣ် လ့ၤလိၤဆှၢအီၤ အဝဲန့ၣ် ပှၤကမျၢၢ်သ့ၣ်တဖၣ်ခီန့ၣ် လ့ၤလိၤဝဲဒီဒူၣ်ဒီထၢလီၤ. လၢကမျၢၢ်အတၢ်လ့ၤလိၤဒီဒူၣ်ဒီထၢအကျါခီန့ၣ်န့ၣ် ဘၣ်တၢ်ပဲာ်ထံနီၤဖးအသးအိၣ်ထီၣ်လၢ လၢကမျၢၢ်သ့ၣ်တဖၣ်အကျါန့ၣ် မ့ၢ်ကီးကမျၢၢ်ခဲလၢာ်ကီး မ့တမ့ၢ်ဘၣ်ခီဒီး ကပာ်ဃုာ်စ့ၢ်ကီးဝဲဒုၣ်ဒါအပှၤ လၢပျိာ်လဲအသးလၢကမျၢၢ်န့ၣ်, ဘၣ်မနုၤအဃိလဲၣ် မ့ၢ်အဝဲသ့ၣ်မ့ၢ်လ့ၤလိၤလၢသုး အက့ၢ်အဂီၤန့ၣ် အခီပညီ လ့ၤလိၤဝဲတညီဘၣ် ဒီးကဟဲဝဲတၢ်လီၢ်လၢအဝဲသ့ၣ်ဘၣ်သးဟဲထီၣ်တုၤဝဲအလီၢ်န့ၣ် ဟဲဝဲတညီဘၣ်. လၢတၢ်န့ၣ်အဃိဒီး အဝဲသ့ၣ် ပျိာ်လဲလီၤအသးလၢကမျၢၢ်ဒီး ဒ်သိးဒီးအဝဲသ့ၣ်ကပာ်ဖှိၣ်အဂံၢ်အဘါအါအါဒီး ကထီၣ်ဝဲဒၣ် အဝဲ KTLA သုးခိၣ်အဲၣ်ခွံသ့ၣ်တၢ်လီၢ်ကညီအဂီၢ်န့ၣ် ဘၣ်သ့ၣ်သ့ၣ်ကအိၣ်ဒီးတၢ်ကူၣ်တၢ်ဖးလီၤဖဲန့ၣ်တခါခီန့ၣ် ကမျၢၢ်သ့ၣ်တဖၣ်န့ၣ် ပဲာ်ထံနီၤဖးဝဲဒီး ဆှၢဒီးဒုးသ့ၣ်ညါဘၣ်ယၤလၢတၢ်ဂ့ၢ်တၢ်ကျိၤတခါအံၤတဆံးတက့ၢ်. လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲတကတီၢ်ခဲအံၤန့ၣ် ယဟဲထီၣ်ဒီးရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိ ဃုာ်ဒီးပှၤဘၣ်မူဘၣ်ဒါလၢ ဆၣ်ကဆီသုးတြိၤ ကီၢ်သူလ့ၤသုးမုၢ်ဒိၣ်အပှၤဘၣ်မူဘၣ်ဒါသ့ၣ်တဖၣ်အအိၣ် လၢတကတီၢ်ညါအံၤတဆံးတက့ၢ်န့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးတဲဒ်အံၤ, တၢ်ဂ့ၢ်တၢ်ကျိၤကိးခါဒဲးလၢယတဲန့ၣ် မ့ၢ်ကဲဘျုးကဲဖှိၣ်န့ၣ် ဟံးန့ၢ်အီၤ, မ့ၢ်တကဲဂံၢ်ကဲဘါဒီးကဲဘျုးကဲဖှိၣ်ဘၣ်န့ၣ် အခီပညီန့ၣ် တလိၣ်ဟံးန့ၢ်ဘၣ်, ဒီးတလိၣ်ပာ်လုၢ်ပာ်ပှ့ၤဘၣ်, မ့ၢ်ကဲဘျုးကဲဖှိၣ်ခီန့ၣ် ဟံးန့ၢ်အီၤ, ဒီးလၢခံကတၢၢ် ယအဲၣ်ဒိးတဲခီန့ၣ် တၢ်ဂ့ၢ်တၢ်ကျိၤတခါဂ့ၤတခါဂ့ၤလၢယလဲၤဟံးန့ၢ်ဒီး ယပာ်လီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် ယထံၣ်လၢအိၣ်ဒီးအလုၢ်အပှ့ၤ ယက့ၤန့ၢ်န့ၢ်တၢ်လၢယထံၣ်လၢဂ့ၤသ့ၣ်တဖၣ်န့ၣ် ယဟဲပာ်လီၤဒုးဒိကနၣ်ဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်တဘျီကဒီး အဒိဒ်သိးဒီး အဝဲန့ၣ်သရၣ်မုၣ်တဂၤ interview ဝဲဒၣ် ပဖုထူထူလ့န့ၣ် အဝဲအတၢ်သံကွၢ်ဒီးအတၢ်စံးဆၢန့ၣ် အတလိၤလိာ်သးဘၣ်အဃိန့ၣ်န့ၣ်ဒီး ယနီၢ်ကစၢ်ဒၣ်ယဲန့ၣ် ယဟဲပာ်လီၤကဒါက့ၤဒုးနၢ်ဟူဘၣ်ဒီးကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် လၢအခီပညီဃီန့ၣ် တၢ်သံကွၢ်အံၤန့ၣ် ပှၤလၢအသံကွၢ်တဂၤအံၤန့ၣ် ဒိးန့ၢ်ဘၣ်တၢ်စံးဆၢတမံၤမံၤဂီၢ်, ပှၤလၢအဒိကနၣ်တၢ်သ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်စံးဆၢတမံၤမံၤဂီၢ်. အခီပညီန့ၣ် တၢ်သံကွၢ်ဝဲအံၤန့ၣ် ပသံကွၢ်ဒီးမ့ၢ်တန့ၢ်တၢ်စံးဆၢနီတမံၤမံၤဘၣ်န့ၣ် ကဲဘျုးကဲဖှိၣ်အီၤဒ်လဲၣ်န့ၣ် အခီပညီဃီန့ၣ် ပမ့ၢ်ပာ်ဒၣ်ပှၤသ့ၣ်တဖၣ်ဝံၤလၢကတီခိၣ်ရိၣ်မဲပှၤဒီး ပမ့ၢ်ဆီၣ်ထွဲတဒၣ်အီၤန့ၣ် အခီပညီဃီန့ၣ်မ့ၢ်ဒၣ်တၢ်မၤလၢာ်ဂီၤတၢ်ဆၢကတီၢ်လီၤန့ၣ် ယက့ၤဟံးန့ၢ်ဒီးယဟဲပာ်လီၤဒုးဒိကနၣ်ဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်တဘျီကဒီးန့ၣ် မ့ၢ်ဒၣ်ယတၢ်ဟဲကတိၤ ကျၢၤတံၢ်က့ၤလၢခံန့ၣ်လီၤ. လၢခံယွၤကဆိၣ်ဂ့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ကိးဂၤဒဲးန့ၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါလၢခံန့ၣ်လီၤ. တၢ်ဘျုး.